လၢအဂ့ၤ ဟါလၢအဂ့ၤ တံၤသကိးဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်ကိးဂၤဒဲး, ဒီပုၢ်ဒီဝဲၢ်သ့ၣ်, တဟါညါအံၤန့ၣ် ယဟံးန့ၢ်ဝဲဒၣ် Manager Online အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် Manager Online ကွဲးလီၤဝဲခိၣ်တီလၢယိၤကျိာ် တဲဝဲဒၣ်လၢ จีนสั่งปิดชายแดนรัฐฉาน คะฉิ่น กดดันกองกำลังติดอาวุธให้หยุดรบกับพม่า အဝဲန့ၣ်မၤကဒီးတဘျီကဒီးလံ, တဲဝဲဒၣ်လၢတရူးန့ၣ် ပံးဝဲဒၣ်အကီၢ်ဆၢဒီးပယီၤကီၢ်လၢတၢ်လီၢ်တဘျုးတီၤ, လီၤဆီဒၣ်တၢ်တၢ်လီၢ်လၢယိၤဒိၣ်အကီၢ် ဒီးလၢကခ့ၣ်အကီၢ်, တဲဝဲဒၣ်လၢအတၢ်ပံးဝဲဒၣ်အကီၢ်ဆၢအံၤန့ၣ် မ့ၢ်ဝဲဒၣ်တၢ်ဆီၣ်သနံးကဒီးဝဲကလုာ်ဒူၣ်လၢအဟူးဂဲၤဖဲန့ၣ်သ့ၣ်တဖၣ်, ဒ်သိးဒီးကပတုာ်ကွံာ်ဝဲဒၣ်အတၢ်ခးဒီးပယီၤသုးန့ၣ်လီၤ. အဝဲအံၤန့ၣ်ဒီး မ့ၢ်ဝဲဒၣ်တၢ်ကစီၣ်ခိၣ်တီတခါ လၢဒုးသ့ၣ်ညါကဒီးပဝဲဒၣ်သ့ၣ်တဖၣ် လၢဒ်လဲၣ်ဂ့ၤဒ်လဲၣ်ဂ့ၤ တရူးန့ၣ် အသးတလၢာ်အပုၢ်ဒ့ပယီၤဒံးဘၣ်, အတၢ်နာ်မ့ၢ်က့ၣ် အတၢ်မ့ၢ်အၢမ့ၢ်သီ မၤသးမ့ၢ်တလီၤအဲၣ်တလီၤကွံဘၣ် ဘၣ်ဆၣ်သနာ်က့ အဲၣ်ဘၣ်ဝဲဒၣ်ဒံးလီၤ ပှၤတဂၤဧၢ, တၢ်တခါမ့ၢ်လဲၤဘၣ်ဒီးပယီၤရဲၣ်သံဒီးလံအဒိၣ်တၢ်အံၤနီၤ, တၢ်ကစီၣ်န့ၣ်ကွဲးလီၤဝဲဒၣ်လၢမဟါတနံၤဖဲ 26 12 2024, ဖဲမုၢ်ဃ့လီၤ အဝဲဒၣ် 4 နၣ်ရံၣ် 15 ပနံး, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ခိၣ်တီဟီလး, တဲဝဲဒၣ်တရူးပံးဝဲဒၣ်အထံဆၢကီၢ်ဆၢ လၢအအိၣ်ဘုးတၢ်လီၤဝဲဒၣ်အသးလၢယိၤဒိၣ်အကီၢ်ဒီးလၢကခ့ၣ်ကီၢ်သ့ၣ်တဖၣ်, ဝံၤဘျီန့ၣ် တဲဝဲဒၣ်လၢတၢ်ဖိတၢ်လံၤလၢအအိၣ်ဟးထီၣ်ဝဲဒၣ်လၢတရူးကီၢ်သ့ၣ်တဖၣ်န့ၣ် တဟ့ၣ်ဝဲဒၣ်အခွဲးလၢကဘၣ်လဲၤနုာ်လီၤဆါဝဲဒၣ်လၢပယီၤကီၢ်ဘၣ် တဲဝဲ, မ့ၢ်ဝဲဒၣ်တၢ်ဆီၣ်သနံးဝဲဒၣ်ကလုာ်ဒူၣ်လၢအအိၣ်အဖုအါမး လၢထံဆၢကီၢ်ဆၢဖဲန့ၣ်သ့ၣ်တဖၣ် ဒ်သိးဒီးကပတုာ်ကွံာ်ဝဲဒၣ်တၢ်ခးဒီးပယီၤသုးတဲဝဲ, အဃိသတးဒီးန့ၣ်ဒီး အဝဲအံၤန့ၣ်မ့ၢ်ဝဲဒၣ် ပကတဲတ့ၢ်မးလၢမ့ၢ်ဝဲတၢ်ဆီၣ်သနံးအကျဲဖးဒိၣ်တဘိ, အနီၢ်ကီၢ်န့ၣ်တရူးန့ၣ် အတၢ်တိာ်ပာ်အိၣ်အါန့ၢ်န့ၣ်ဒံး, ဘၣ်မနုၤဃိသတးလဲၣ် တဲဝဲဒၣ်ကျဲအဝဲန့ၣ် နမ့ၢ်စးထီၣ်တိၤလီၤလၢ အဝဲဒၣ်တရူးအကီၢ်တုၤလီၤလၢပယီၤအပီၣ်လဲၣ်န့ၣ် ပယီၤအဝဲဝံသးစူၤ တရူးန့ၣ် အအိၣ်ဒီးအတၢ်တိာ်တခါ လၢကျဲတဘိန့ၣ် အဝဲဒၣ်ကဆှၢဟးထီၣ်ဝဲ တရူးအတၢ်ဖိတၢ်လံၤလၢအိၣ်ဝဲဒၣ်လၢအဘုးတၢ်လီၤသးဒီး ပယီၤကီၢ်သ့ၣ်တဖၣ်န့ၣ် ဒ်သိးဒီးကဟးထီၣ်ဝဲဒၣ်လၢပီၣ်လဲၣ်လၢပယီၤအကီၢ်တကပၤကသ့အဂီၢ်န့ၣ် ကျဲတဘိန့ၣ် အဝဲအဲၣ်ဒိးဒိၣ်စိဝဲ, အဃိသတးဒီးကျဲဝဲန့ၣ်ခဲခါအံၤန့ၣ်ဒီး အိၣ်ဒီးလၢကလုာ်ဒူၣ်သ့ၣ်တဖၣ်ဒီး မၤတဘၣ်ဘၣ်, ဒ်သိးဒီးအဝဲအတၢ်ဖိတၢ်လံၤအကျဲသ့ၣ်တဖၣ်ကဘျ့ကဆှီအဂီၢ်န့ၣ် အဝဲဒၣ်ဆီၣ်သနံးဝဲဒၣ်ကလုာ်ဒူၣ်သ့ၣ်တဖၣ် ဒ်န့ၣ်န့ၣ်လီၤ. တၢ်ကစီၣ်ကွဲးဝဲဒၣ်အနီၢ်ကီၢ်န့ၣ် တဲဝဲတရူးအတၢ်ဟူးတၢ်ဂဲၤတခါအံၤန့ၣ် စးထီၣ်ဟူးဂဲၤဝဲဒၣ်လၢလါထီၣ် 22 သီဖဲအပူၤကွံာ်လံ, တၢ်န့ၣ်ပူၤကွံာ်ကအိၣ်တနွံဃၣ်ဃၣ်လံ, အဝဲဟူးဂဲၤဝဲဒၣ်န့ၣ် ဖဲ 22 သီန့ၣ် တဲဝဲ ယိၤဒိၣ်အတၢ်ကစီၣ်ဒီးကခ့ၣ်အတၢ်ကစီၣ်န့ၣ်ဒီး အဝဲပာ်ဖျါဝဲဒၣ် လၢတရူးန့ၣ် ပံးဃာ်ဝဲဒၣ် အဂ့ၢ် အတၢ်ဆှၢထီၣ်ဆှၢလီၤတၢ်ဖိတၢ်လံၤကျဲဖဲန့ၣ်န့ၣ် တဘျုးတီၤညါ လၢကီၢ်ခံဘ့ၣ်အဘၢၣ်စၢၤန့ၣ် ဝံၤဘျီန့ၣ်ဒီး ဒ်သိးဒီးတၢ်ကစီၣ်ခိၣ်တီတဲဝဲဒၣ်န့ၣ် တၢ်ပီးတၢ်လီလၢအိၣ်လၢတရူးကီၢ်သ့ၣ်တဖၣ်န့ၣ် တဟ့ၣ်ဝဲဒၣ်အခွဲး လၢကဟဲနုာ်လီၤဆါဝဲဒၣ်လၢကီၢ်ပယီၤလၢၤဘၣ် တဲဝဲအဃိသတးပှၤပယီၤပှၤကီၢ်ပယီၤဖိ လၢအိၣ်လၢကခ့ၣ်ကီၢ်မ့ၢ်ဂ့ၤ အိၣ်လၢ ယိၤဒိၣ်ကီၢ်သ့ၣ်တဖၣ်မ့ၢ်ဂ့ၤန့ၣ် ဘၣ်ကိၢ်ဘၣ်ဂီၤရၤ ဘၣ်မနုၤအဃိသတးလဲၣ် တဲဝဲတၢ်ပီးတၢ်လီအါဒၣ်တၢ်တက့ၢ်ဒ်အမ့ၢ်ဝဲဒၣ်သိ ကါသိ မီတီၣ်စဲးကၢသိသ့ၣ်တဖၣ် ဝံၤဘျီန့ၣ်ဒီးတၢ်အီၣ်တၢ်ဒိးတၢ်လၣ်လၢအသံကစဲး တၢ်အီၣ်လၢအသံကစဲး မ့ၢ်ညၣ်မ့ၢ်ထိးညၣ်မ့ၢ်တၢ်ဖံးတၢ်ညၣ်သ့ၣ်တဖၣ် ဒီးတၢ်ဒိးတၢ်လၣ်ကလုာ်ကလုာ်တဲဝဲ လၢဘၣ်တၢ်ဆှၢနုာ်ဃီၤဝဲဒၣ်လၢတရူးကီၢ် အခီပညီအိၣ်လၢတရူးကီၢ်ဟဲဃီၤဝဲဒၣ်လၢကီၢ်ပယီၤသ့ၣ်တဖၣ်န့ၣ် အကျဲပံးဝဲဒၣ်ခဲလၢာ်န့ၣ်လီၤ. တၢ်ဝဲတၢ်ကီလံနၤ ဘၣ်မနုၤအဃိသတးလဲၣ် တဲဝဲဒၣ်ပှၤထံလီၢ်ကီၢ်ပူၤ ပှၤလီၢ်ကဝီၤဖိဖဲန့ၣ်သ့ၣ်တဖၣ်န့ၣ် အီၣ်ဒၣ်တၢ်ဖိတၢ်လံၤ တၢ်ဖံးတၢ်ညၣ်တၢ်ဒိးတၢ်လၣ် လၢအဟဲဝဲဒၣ်လၢတရူးကီၢ်ခဲလၢာ်ခဲဆ့န့ၣ်လီၤ. နလဲၤပံးယၤန့ၣ်ဘျီဒီး အဝဲဒၣ်ပကီဒီးတဲဝဲဒၣ်ကကန့ၣ် တၢ်ကစီၣ်န့ၣ်ကွဲးကဒီးဝဲဒၣ်ကကအံၤ မ့မ့ၢ်လၢယိၤဒိၣ်ကီၢ်တကပၤဃီန့ၣ်ဒီး တၢ်လီၢ်လၢအဝဲတရူးပံးဝဲဒၣ်န့ၣ် ဒ်အမ့ၢ်ဝဲကိးဝဲဒၣ် ကၠံစၣ်ကၠိ ဝံၤဘျီန့ၣ်ဒီး လၣ်ယၣ်လိကၠံ အဝဲန့ၣ်မ့ၢ်ဝဲဒၣ် အိၣ်ဝဲဒၣ်လၢဝ့ၢ်နၣ်ခၣ် တဲဝဲဂ့ၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်ဆှၢထီၣ်ဆှၢလီၤတၢ်ဖိတၢ်လံၤသ့ၣ်တဖၣ် လၢပှၤလၢအိၣ်ဝဲဒၣ်ဖဲန့ၣ်သ့ၣ်တဖၣ်န့ၣ် သူဘၣ်ဝဲဒၣ်အီၣ်ဘၣ်ဝဲဒၣ်တၢ်ဖိတၢ်လံၤလၢအဟဲနုာ်လီၤဝဲဒၣ် လၢတရူးကီၢ်သ့ၣ်တဖၣ်န့ၣ်လီၤ. တုၤမ့ၢ်လၢပှၤပံးဝဲဒၣ်ဖဲန့ၣ်ဘျီန့ၣ်ဒီး ပှၤလၢအိၣ်လၢဝ့ၢ်ဖဲန့ၣ်သ့ၣ်တဖၣ်တအိၣ်ဘၣ်တၢ်လၢၤဘၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢပဲတြီသၢတီၤ ကိးဝဲဒၣ် ประตูเมืองสามแห่ง လၢဘၣ်တၢ်ခီလ့လၢာ်ဝဲဒၣ်လၢကီၢ်ခံဘ့ၣ်အဘၢၣ်စၢၤ ဒ်အကိးဝဲဒၣ် ประตูช้างเผือก တခါသနာ်က့ တဲဝဲဒၣ်လၢ ဘၣ်တၢ်ပံးဃာ်ဝဲဒၣ်စ့ၢ်ကီးတဲဝဲ ဒီးဘၣ်တၢ်တြီဃာ်ဝဲတၢ်ပီးတၢ်လီဒ်အမ့ၢ်ဝဲလီမံၣ်အပီၣ်အလီသ့ၣ်တဖၣ် ယိၤကိးဝဲ อุปกรณ์ไฟฟ้า ဝံၤဘျီန့ၣ်ဒီး phone ဒီး phone အပီၣ်အလီ computer ဒီး computer အပီၣ်အလီ လၢဃုာ်စ့ၢ်ကီးဒီး solar ပျါ solar အဘ့ၣ်သ့ၣ်တဖၣ် လၢဘၣ်တၢ်အိၣ်လၢတရူးကီၢ်ဆှၢဃီၤဝဲဒၣ်လၢကီၢ်ပယီၤန့ၣ် ဘၣ်တၢ်ပံးဃာ်ဝဲဒၣ်ခဲလၢာ်ခဲဆ့န့ၣ်လီၤ. အဝဲန့ၣ်ဒီး ပကတဲတ့ၢ်မးမ့ၢ်ဝဲဒၣ်တၢ်ပီးတၢ်လီလၢ ပှၤလီၢ်ကဝီၤဖိဖဲန့ၣ်သ့ၣ်တဖၣ်သူဝဲဒၣ်လၢမုၢ်ဆ့ၣ်မုၢ်ဂီၤလီၤ. ပှၤပံးဃာ်ဝဲဒၣ်ကန့ၣ်ဘျီန့ၣ်ဒီး ကဲထီၣ်တၢ်ကီတၢ်ခဲဖးဒိၣ်လၢပှၤထံဖိကီၢ်ဖိဖဲန့ၣ်သ့ၣ်တဖၣ်အဂီၢ် မ့မ့ၢ်လၢကိးကၣ် လၢ MNDAA အတၢ်ပၢသကပၤသနာ်က့ ဘၣ်တၢ်ပံးဃာ်စ့ၢ်ကီးဝဲဒၣ်ကျဲကိးဝဲဒၣ် မၢင်ကိ အိၣ်ဝဲဒၣ်လၢမူၤစဲၣ်အတၢ်ပၢသ့ၣ်တဖၣ် ဝံၤဘျီန့ၣ်ဒီး ချင်းရွှေဟော် လၢဝ့ၢ်ကိလိၤသ့ၣ်တဖၣ် ဘၣ်တၢ်ပံးဃာ်ဝဲဒၣ်ကျဲ တရူးပံးဃာ်ဝဲဒၣ်မ့ၢ်နီၤ လၢန့ၣ်ပၤန့ၣ် ဒုးတၢ်အဝဲအကီၢ်ဆၢန့ၣ် ဘုတၢ်လီၤသးတၢ်လီၢ်တဘျုးတီၤညါမး အဃိန့ၣ်ဒီး တမ့ၢ်လၢပံးဒ်ပံးဝဲဒၣ်ကိးတီၤဒဲးတမ့ၢ်ဘၣ် ဘၣ်ဆၣ်သနာ်က့ ပံးဝဲဒၣ်လၢအါဒၣ်တၢ်တက့ၢ် အဝဲန့ၣ်လၢ ကိးကၣ်အတၢ်ပၢမုၢ်ကၢၢ်တကပၤ ပံးဃာ်ဝဲဒၣ်အိၣ်တနီၤစ့ၢ်ကီး ဝံၤဘျီန့ၣ်လၢဝါအတၢ်ပၢကဒီး တၢ်လၢဝါအတၢ်ပၢန့ၣ် တဲဝဲဒၣ် တၢ်လီၢ်လၢ ကျဲအိးဃိထီၣ်ဃာ်ဝဲဒၣ်အသးဒီးတရူးန့ၣ် ပှၤဆှၢထီၣ်ဆှၢလီၤတၢ်ဖိတၢ်လံၤအိၣ်ဝဲခဲလၢာ် 16 တီၤ 16 တီၤန့ၣ် တရူးပံးဃာ်ဝဲဒၣ်အတီၤ 10 အိၣ်တ့ၢ်က့ၤဝဲထဲဃုတီၤန့ၣ်လီၤ. ထဲဃုတီၤန့ၣ် ပှၤတဲဝဲဒၣ်ဘၣ်တၢ်သမံသမိးဝဲဒၣ်တၢ်ဖိတၢ်လံၤနုာ်ထီၣ်ဟးလီၤသ့ၣ်တဖၣ်န့ၣ် ဃံးဃီၣ်ဒီကလးလီၤ. အဝဲန့ၣ်ဒီး လၢဝါတကပၤနာ်က့ ဘျးစ့ၢ်ကီး တဲဝဲဒၣ် မ့မ့ၢ်လၢမၢလါတကပၤသနာ်က့ တရူးပံးဃာ်ဝဲဒၣ်စ့ၢ်ကီး မၢလါလၢမုၢ်ထီၣ်တကပၤ လၢယိၤဒိၣ်မုၢ်ထီၣ်တကပၤန့ၣ် ပံးဝဲဒၣ်အဂ့ၢ်န့ၣ် ကိးဝဲဒၣ်လၢ တၢ်လီၢ် လၢအအိၣ်လိၤလီၤဝဲဒၣ်အသးဒီးတရူးကီၢ်န့ၣ် สิบสองปันนา สิบสองปันนา လၢယူနၣ်တကပၤ အဝဲန့ၣ် လၢမၢလါတကပၤ မၢလါန့ၣ် အဝဲအိၣ်ဒီးပှၤစိာ်တၢ်စုကဝဲၤလီၤဆီတဖုက့ၤ တရူးပံးဃာ်ဝဲဒၣ် အတြဲၤ တၢ်ဆါတၢ်ဖိတၢ်လံၤအတြဲၤဖဲန့ၣ် တတီၤစ့ၢ်ကီးတဲဝဲဒၣ် ဝံၤဘျီန့ၣ် လၢအဝဲဒၣ် TNLA အတၢ်လီၢ်တၢ်ကျဲစ့ၢ်ကီး ဘၣ်တၢ်ပံးဃာ်ဝဲဒၣ်တၢ်လီၢ်အိၣ်စ့ၢ်ကီးဝဲဒၣ်တဘျုးတီၤတဲဝဲဒၣ် အဃိသတးဒီး ဒ်သိးယတဲဘျးထီၣ်မုၢ်ကီၢ်န့ၣ် အနီၢ်ကီၢ်န့ၣ် တဲဝဲဒၣ်လၢတရူးန့ၣ် အဝဲအိၣ်ဒီးအတၢ်တိာ်ပာ်လၢအိးထီၣ်ဝဲဒၣ်ကျဲအိၣ်တခါကိးဝဲဒၣ်လၢ BRI, BRI အတၢ်တိာ်ကျဲၤအ project တခါန့ၣ် ကဟံးန့ၢ်ဝဲဒၣ်တၢ်ဖိတၢ်လံၤလၢတရူးကီၢ် လၢအိၣ်ဝဲဒၣ်လၢတၢ်ဆၢလာ်လၢအဘူးလိာ်သးဒီး ကီၢ်ပယီၤသ့ၣ်တဖၣ် ပံးစံအဝ့ၢ်ဒိၣ်ဖဲန့ၣ်သ့ၣ်တဖၣ်န့ၣ်ဒီး ဒ်သိးဒီးအတၢ်ပီးတၢ်လီကဟးထီၣ်ဝဲဒၣ်လၢပီၣ်လဲၣ်ကဘူးဝဲဒၣ်အဂီၢ်န့ၣ်ဒီး အဝဲဘၣ်ဟဲခီဖျိဝဲကီၢ်ပယီၤ ကျဲတဘိန့ၣ် တဲဝဲဒၣ် တရူးသနာ်က့ ဘျၢလီၤဃာ်ဝဲဒၣ်အမုၢ်ကျိၤဝဲၤကွာ်န့ၣ် ဒီဒူၣ်ဒီထၢညါ တူၢ်လၢာ်ဝဲဒၣ်ကျိၣ်စ့ဒ်သိးဒီးအကျဲတဘိန့ၣ် ကဂ့ၤဂ့ၤ ဘျ့ဘျ့ဆှီဆှီအဂီၢ် အဝဲန့ၣ် တရူးတူၢ်လၢာ်ဃာ်က့ၤတဲဝဲ ဘၣ်မနုၤအဃိသတးလဲၣ် အဝဲဒၣ်ဘၣ်သူဝဲကျဲတဘိအံၤန့ၣ်ဒီး တဲဝဲအတၢ်ဘူးမး မ့ၢ်ဟံးန့ၢ်ဝဲဒၣ်တၢ်ဖိတၢ်လံၤလၢအိၣ်ဝဲဒၣ်လၢ အအိၣ်ဒီးကီၢ်ပယီၤ အဘုးတၢ်လိာ်သးဒီးကီၢ်ပယီၤဝ့ၢ်ဖဲန့ၣ်သ့ၣ်တဖၣ် မ့ၢ်က့ၤထီၣ်ကၠီၤခိၣ်ခံကဒါက့ၤဝဲလွဲၤကဒါက့ၤပီၣ်လဲၣ်လိၣ်အဂၤသ့ၣ်တဖၣ်န့ၣ် အတၢ်ယံၤနီၢ်ကၢတလၢာ် အဃိသတးန့ၣ် ကနၣ်ဝဲတကဲးဘၣ် တၢ်ကဲနီၤလၢမ့ၢ်ဆှၢဟးထီၣ်ဝဲဒၣ်လၢကီၢ်ပယီၤ ဟဲနုာ်လီၤဝဲဒၣ်လၢကီၢ်ပယီၤဘျီန့ၣ် ဟးထီၣ်ဝဲဒၣ်လၢပီၣ်လဲၣ်တကပၤန့ၣ် လၢတၢ်တခါန့ၣ် အဝဲကျဲန့ၣ် ကလဲၤဟးထီၣ်ဝဲဒၣ်လၢဝ့ၢ်ကၠီၣ်ဖၠူၣ်လၢရခၢၣ်ကီၢ်တကပၤ ဖဲန့ၣ်န့ၣ် အဝဲဒၣ်အတၢ်ဘူးန့ၢ်အီၤ အဃိသတးဒီးန့ၣ် တုၤမ့ၢ်လၢအိၣ်ဒီးတၢ်ဒုးတၢ်ယၤကလုာ်ဒူၣ်ဟူးဂဲၤလၢတၢ်လီၢ်အါပူၤအါတီၤအဃိ တၢ်ဘၣ်တရူးတမုာ်ဘၣ်တဲဝဲ ကဲထီၣ်တၢ်တံာ်တာ်ဘျးကဲအဃိဒီး တရူးမၤဆံးအ့ၣ်ဝဲဒၣ်ကလုာ်ဒူၣ်သ့ၣ်တဖၣ်ပံးဃာ်ဝဲဒၣ် ပကတဲတ့ၢ်မးတၢ်မၤလဲၤမၤကၤအကျိၤအကျဲသ့ၣ်တဖၣ်န့ၣ် မ့ၢ်တၢ်ဆီၣ်သနံးဝဲဒၣ်ကလုာ်ဒူၣ်သ့ၣ်တဖၣ်စ့ၢ်ကီးကျဲတဘိန့ၣ်လီၤ. ဝံၤဘျီန့ၣ် တဲဝဲဒၣ် ပထံၣ်ဘၣ်လၢအပူၤကွံာ်န့ၣ်လၢတရူးန့ၣ် အဝဲဒၣ်မၤဝဲဒၣ် တၢ်ထံၣ်လိာ်သးကွဲဝဲဒၣ်ကိးကၣ်မ့ၢ်ဂ့ၤ တၢ်အၣ်ဒီးပယီၤသ့ၣ်တဖၣ်ဒ်သိးဒီးကထံၣ်လီၤဝဲဒၣ်အသး လၢကပတုာ်ကွံာ်ဝဲဒၣ်တၢ်ဒုးတၢ်ယၤ ဘၣ်ဆၣ်နာ်က့ဒီးန့ၣ်ဒီး တဲဝဲဒၣ်လၢ တၢ်သ့ၣ်တဖၣ်န့ၣ် မုာ်ထီၣ်ဒၣ်တတဲာ်တတီၤဝံၤဘျီန့ၣ်ဒီး လၢခံဘျီန့ၣ်ဒီး အသုဝဲသ့ၣ်တဖၣ်ဟဲက့ၤခးကဒါလီၤကဒီးဝဲဒၣ်အသးန့ၣ်လီၤ. မ့ၢ်ဝံၤဘျီန့ၣ် လၢကခ့ၣ်တကပၤ လၢ KIA တကပၤ အသုဝဲသ့ၣ်တဖၣ်ဖီၣ်လီၤဝဲဒၣ်အသးစုဒီး PDF ဒ်သိးဒီးပသ့ၣ်ညါအသိးန့ၣ် အသုဝဲနုာ်လီၤဟူးဂဲၤခးဝဲဒၣ်တၢ် ဒီးန့ၢ်ဝဲဒၣ်ခူန့ၢ်ဝဲဒၣ်ဝ့ၢ်တဘျုးဖျၢၣ်ညါက့ၤ တဲဝဲ လၢန့ၣ်တကပၤသနာ်က့ အဝဲဒၣ်တၢ်လီၢ်လၢအဘူးလိာ်သးလၢတရူးကီၢ်ကိးဝဲဒၣ် ထၢၣ်စိ ပီစၣ် ယူနၣ် ဖဲန့ၣ်န့ၣ်ဒီး တဲဝဲဒၣ်လၢ အဂ့ၢ်ဖဲန့ၣ်န့ၣ် တရူးပံးဃာ်ဝဲဒၣ်စ့ၢ်ကီး တၢ်ဖိတၢ်လံၤလၢအိၣ်လၢန့ၣ်ပာ်သုတဟဲနုာ်လီၤ လၢကခ့ၣ်အကီၢ်တဂ့ၤတဲဝဲ အဃိသတးဒီးန့ၣ်ဒီး ဖဲန့ၣ်န့ၣ် ဘၣ်ကိၢ်ဘၣ်ဂီၤစ့ၢ်ကီးဝဲဒၣ်ပှၤကခ့ၣ်ဖိသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးလၢဝ့ၢ် ဖဲန့ၣ်န့ၣ် ကိးဝဲဒၣ်လၢဝ့ၢ်ပၣ်ဝး မ့ၢ်ကွၢ်ယကိးတၢ်ခါကမၣ်ဃီ ပီစၣ်မပၣ် တဂၤတဂၤတဝ့ၢ်လီၤ. ဖဲန့ၣ်န့ၣ် တဲဝဲဒၣ်မ့ၢ်စ့ၢ်ကီးဝဲဒၣ် တၢ်လီၢ်တတီၤ လၢဘၣ်တၢ်ခူၣ်ဝဲဒၣ်ကိးဝဲ rare earth တၢ်လုၢ်ဒိၣ်ပှ့ၤဒိၣ်တခါ လၢဘၣ်တၢ်သူဝဲ လၢအဝဲဒၣ်ရခၢၣ်ကီၢ် ကခ့ၣ်ကီၢ်ဖဲန့ၣ်န့ၣ် အဃိသတးဒီးန့ၣ် တဲဝဲဒၣ်လၢပထံၣ်ဘၣ်လၢတရူးသ့ၣ်တဖၣ်လဲၤဘျၢလီၤကျိၣ်စ့အါအါဂီၢ်ဂီၢ် လၢကခူၣ်ထုးထီၣ်ဝဲဒၣ် rare earth သ့ၣ်တဖၣ်န့ၣ် လၢဝ့ၢ်ဖဲန့ၣ်န့ၣ်လီၤ. တဲဝဲ ခီဖျိလၢတၢ်ဒုးတၢ်ယၤကဲထီၣ်အဃိန့ၣ်ဒီး အပှၤခူၣ်ထုးထီၣ်ဝဲဒၣ် rare earth သ့ၣ်တဖၣ်န့ၣ်ဒီး ဘၣ်သဂၢၢ်ဒီးတၢ်ကီတၢ်ခဲ အဃိသတးဒီးန့ၣ်ဒီး ကဲထီၣ်တၢ်တံာ်တာ်ဘျးကဲး လၢတရူးအဝဲအပဒိၣ်သ့ၣ်တဖၣ်အဂီၢ်အဃိန့ၣ်ဒီး အဝဲမၤဆဲးအဲၣ်ပံးကဒီးဝဲဒၣ် တၢ်ဆှၢဆီၣ်ဆှၢလီၤတၢ်ဖိတၢ်လံၤလၢကခ့ၣ်ကီၢ်တကပၤစ့ၢ်ကီးတဲဝဲဒၣ်ကကန့ၣ် ဝံၤဘျီန့ၣ်ဒီး ကွဲးဝဲဒၣ်ဖဲန့ၣ်ဝံၤအလီၢ်ခံန့ၣ် အဝဲပံးအါထီၣ်ကဒီးဝဲတၢ်လီၢ်တဘျုးတီၤ လၢကခ့ၣ်ကီၢ်ဒီးတရူးကီၢ်အဆၢန့ၣ် ဒ်သိးဒီးကိးဝဲဒၣ် ကၣ်ပံတံ အဂ့ၢ်သနာ်က့ အဝဲပံးဃာ်ဝဲဒၣ်စ့ၢ်ကီး မ့ၢ်ဝဲဒၣ်တၢ်ဖိတၢ်လံၤအါဒၣ်တၢ်တက့ၢ် လၢတရူးကီၢ်ဟဲနုာ်လီၤဝဲဒၣ်လၢ ကခ့ၣ်ကီၢ်ဖဲကျဲတဘိန့ၣ်စ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ် တၢ်ကစီၣ်န့ၣ်ဒုးကွဲးဃာ်ဝဲဒၣ်ပူၤပှဲၤန့ၣ်န့ၣ်လီၤ. အဃိန့ၣ်ဒီး ဒုးသ့ၣ်ညါပှၤလၢ တရူး အဝဲဒၣ်ဆီၣ်သနံးဝဲဒၣ် ကလုာ်ဒူၣ်တဘျုးဖုညါ မ့ၢ်ဘၣ်ကွၢ်ဒ်သိးဒီးတၢ်ကစီၣ်ကွဲးဖျါထီၣ်ဝဲဒၣ်ဖဲဖဲအံၤန့ၣ် ကလုာ်ဒူၣ်တစှၤဖုဘၣ် ဘျးဝဲဒၣ်ခဲလၢာ်ခဲဆ့လီၤ. လၢအသုဝဲသ့ၣ်တဖၣ်န့ၣ် ခးလိာ်သးဒီးပယီၤန့ၣ် အဃိန့ၣ်ဒီး ပကဘၣ်ကွၢ် မ့ၢ်တရူးအတၢ်ဆီၣ်သနံးသ့ၣ်တဖၣ်အံၤန့ၣ် ကကဲထီၣ်ပာ်ထီၣ်ဆံးအါလဲၣ် ပတဲတဘၣ်ဘၣ်. မ့မ့ၢ်လၢ ရခၢၣ်ကခ့ၣ်တကပၤန့ၣ် ဆိကမိၣ်သးအခိၣ်မ့ၢ်လိာ်ကဒါက့ၤလၢ India တကပၤန့ၣ် တၢ်ဖိတၢ်လံၤဘၣ်ဒီးကညီတယံာ်ကါအံၤဆိကမိၣ်သး မ့မ့ၢ်လၢအဝဲတဒူၣ်န့ၣ်ဒုးအတၢ်န့ၣ်ကီကတုၤလီၤ. မ့ၢ်ဟံးန့ၢ်တၢ်ဖိတၢ်လံၤလၢယိၤကီၢ် ဒ်သိးဒီးသိၣ်မှံၤသၢဖုသ့ၣ်တဖၣ်န့ၣ် မ့ၢ်ဟံးန့ၢ်တၢ်ဖိတၢ်လံၤလၢယိၤကီၢ်လဲၤထီၣ်ဆှၢန့ၣ်ဒုး သ့ဒုးသ့ တၢ်မ့ၢ်တၢ်ဒီးကသူတၢ်ဆၢကတီၢ်ယံာ်တစဲးဖိ အဃိသတးဒီးအဝဲန့ၣ်ဒီးမ့ၢ်ဝဲဒၣ် ပယီၤအတၢ်ဆီၣ်သနံးဝဲဒၣ်ကလုာ်ဒူၣ်သ့ၣ်တဖၣ် လၢတၢ်မုၢ်ကျိၤဝဲၤကွာ်အကျဲ အဝဲပံးဃာ်ဝဲဒၣ် ဒ်သိးဒီးကလုာ်ဒူၣ်သ့ၣ်တဖၣ် ဟူးဂဲၤဝဲဒၣ်သုတန့ၢ်တဂ့ၤအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် Manager Online တၢ်ကစီၣ် ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.